ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ September ထီၣ် 11 သီ, ဒီးပကမၤလိသကိး ခံကွဲးနီၣ်တၢ်အဆၢ 13 ဆၢဖိ 1 ပလၢ 22 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်အဘၣ်နသးတက့ၢ်. မုၢ်တနံၤ တၢ်မၤလိကစၢ်ယွၤကလုၢ်ကထါ မ်ကမ့ၢ်ဒၣ်ဝဲတၢ်ဘၣ်ကစၢ်အသးတက့ၢ်. ပကအိၣ်မူတၢ်ဘၣ်ယွၤအသးကိးဒံကိးနီၢ်ဂၤဒဲးကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ်အဆၢ 13 ဆၢဖိ 1 ပလၢ 22 တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်, စီၤအဘံယၤ အတၢ်ဒုးလိာ်အသးဒီး စီၤယၤရဘၣ်, အဝဲန့ၣ်န့ၣ် စီၤအဘံယၤန့ၣ် အဝဲမ့ၢ်ဝဲဒၣ်ယူဒၤအစီၤပၤ, ဒီးအဝဲဒၣ်ထီၣ်နီတယံာ်ဒံးဘၣ်, အိၣ်ဒၣ် 3 နံၣ်လီၤ. ဒီးအဝဲအဒုးလိာ်သးစီၤယၤရဘၣ်အီၤဒ်ဒီး အဝဲပၢတၢ်အိၣ်လံ 18 နံၣ်, အဝဲဒ်ဒီးတီခိၣ်ရိၣ် မ့ၢ်ဒၣ်အံၣ်စရ့လးအဒူၣ် 10 န့ၣ်နီၤ. အဝဲန့ၣ်န့ၣ် အဘံယၤအတၢ်ဒုးလိာ်အသးဒီး စီၤယၤရဘၣ်, ဒီးအဝဲထိၣ်သတြီၤကွၢ် 1 စီၤပၤအဆၢ 15 အဆၢဖိ 1 ပတုၤလၢ 8 အံၤန့ၣ်လီၤ. Harper's Study Bible န့ၣ် အဝဲစံးဝဲဒၣ်လၢ တၢတမံၤန့ၣ် War between Abijah and Jeroboam ဒီးအဝဲခံခါတခါန့ၣ် အဆၢဖိ 1 ပလၢ 12, ဒီးခံခါတခါန့ၣ် The Defeats of Jeroboam, စီၤပၤယၤရဘၣ် အဝဲအံၤန့ၣ်န့ၣ် အဝဲဒၣ် ဘၣ်တၢ်မၤနၢၤအီၤအံၤန့ၣ်လီၤ. ပဝဲပမၤလိသကိးအီၤန့ၣ်န့ၣ် ပမၤတၢ်ကလုၢ်ထူဒ်အမ့ၢ်ဝဲဒၣ် ကလုာ်ကဒဲဒုးလိာ်အသး ယွၤအိၣ်ဒီးပှၤမၤနၢၤတၢ်အံၤန့ၣ်လီၤ. အဝဲ ပှၤတဒူၣ် ပှၤ 12 ဒူၣ်န့ၣ် အဝဲဒုးလိာ်ယၤလိာ်အသး, ဒီးပှၤတဒူၣ်အီၤန့ၣ် ပှၤအဒူၣ် 10 အီၤန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဆှၢကမၣ်အီၤဒီးတ့ထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးပှၤတဒူၣ်အီၤန့ၣ်န့ၣ် ပှၤခံဒူၣ်အီၤန့ၣ် အိၣ်လၢကစၢ်ယွၤအအိၣ်ဒီး ပှၤခံဒူၣ်လၢအိၣ်လၢကစၢ်ယွၤအအိၣ်န့ၣ် အဝဲမၤနၢၤတၢ်အံၤန့ၣ်လီၤ. အဃိသတးဒီး ကလုာ်ကဒဲဒုးလိာ်အသး ယွၤအိၣ်ဒီးပှၤမၤနၢၤတၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ် ဆၢဖိ 10, 11 လီၤ. အဝဲန့ၣ်မ့ၢ်ဝဲဒၣ် ယူဒၤအစီၤပၤ စီၤအဘံယၤ, စီၤအဘံယၤ, စီၤရဃၤဘၣ်အဖိခွါ စီၤအဘံယၤ, အဝဲအတၢ်ကတိၤလီၤ. အဆၢဖိ 10 အဆၢဖိ 11 န့ၣ်စံးဝဲဒၣ်, မ့မ့ၢ်ပဝဲဒၣ်အံၤ ယွၤမ့ၢ်ပကစၢ်, ဒီးပတလဲၤသဒၣ်ဘၣ်အီၤဘၣ်. ဒီးပှၤလုၢ်တၢ်အဒိၣ်လၢအမၤယွၤအတၢ်တဖၣ် မ့ၢ်စီၤအၤရိၣ်ဖိခွါပၤလုၢ်ဝံဖိ မၤအတၢ်လီၤ. တဟါဘၣ်တဟါ တဂီၤဘၣ်တဂီၤ ဆိၣ်ကဲၤထီၣ်တၢ်လုၢ်မ့ၣ်အူ ဒီးတၢ်နၢမူလီၤ. ဒီးပာ်တၢ်ဂ့ၢ်အကိၢ် ပာ်တၢ်ဂ့ၢ်အကိၢ် လၢစီၤနီၤခိၣ်စီဆှံဖီခိၣ်, ဒီးမ့ၣ်အူဒၢထူ, ဒီးအမ့ၣ်အူဒၢဖိတဖၣ် လၢအကဲကပီၤထီၣ်ကိးဟါဒဲးလီၤ. အဂ့ၢ်ဒ်အံၤ, ပဝဲဒၣ်အံၤ ပကွၢ်ယွၤပကစၢ်အတၢ်ကွၢ်လီၤ. မ့မ့ၢ်သုဝဲသ့ၣ်အံၤ သုလဲၤသဒၣ်လံအီၤလံ. အဝဲအဃိသတးဒီး အဝဲမ့ၢ်စီၤအဘံယၤအတၢ်ကတိၤ လၢအဝဲသ့ၣ်မ့ၢ်ကစၢ်ယွၤအတၢ်ဒီးတီဒီးကစၢ်ယွၤအံၤန့ၣ်လီၤ. ကဲတၢ်ကတိၤလၢညါအီၤန့ၣ်န့ၣ် ပှၤဒူၣ်တဖၣ်ဒုးလိာ်အသး, ထံကီၢ်တဖၣ်ဒုးလိာ်အသး, အခီပညီန့ၣ်န့ၣ် တၢ်မ့ၢ်တၢ်တီလၢအပာ်ဒိၣ်ဝဲအဖီခိၣ်အဃိန့ၣ်လီၤ. ပမ့ၢ်ဆၢထၢၣ်လၢကစၢ်ယွၤအအိၣ်ဒီး အဝဲပကဒုးတၢ်လၢကစၢ်ယွၤအဂီၢ်လီၤ. ပမ့ၢ်ဆၢထၢၣ်လၢအခီပညီတၢ်စိတၢ်ကမီၤအဂီၢ်ဒီး ပကဒုးတၢ်လၢတၢ်စိတၢ် ပမ့ၢ်ဆၢထၢၣ်လၢတၢ်ဂီၤတၢ်ဖီၣ်အဂီၢ်ဒီး ပကဒုးတၢ်လၢတၢ်ဂီၤတၢ်ဖီၣ်အဂီၢ်အံၤန့ၣ်လီၤ. အဝဲသန့ၤထီၣ်အသး လၢတၢ်လၢနဆၢထၢၣ်အဖီခိၣ်လီၤ. အဃိသတးန့ၣ်ဒီး ပဝဲပဆၢထၢၣ်လၢယွၤအတၢ်ဘၣ်တ့ဟီၣ်ခိၣ်အဖီခိၣ်ဒီး ပဒုးတၢ်လၢယွၤအဘီအမုၢ်အဂီၢ်လီၤ. တမ့ၢ်န့ဆၢၣ်အတၢ်ဘၣ်တ့ဘၣ်, မ့ၢ်ဒၣ်ယွၤအတၢ်ဘၣ်တ့, ဒီးယွၤတ့လီၤတၢ်ခဲလၢာ်, ဒီးပဒုးတၢ်လၢတၢ်ခဲလၢာ်အဂီၢ်, လၢတၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံ, ပတၢ်ဒုးဒ်ဒဲးတမ့ၢ်ဟီၣ်ခိၣ်အတၢ်စုကဝဲၤဘၣ်, မ့မ့ၢ်တခီန့ၣ်မ့ၢ်ဒၣ်သးအတၢ်ဒုးလီၤ. လံာ်အ့းဖ့းစူးအပူၤစ့ၢ်ကီးန့ၣ် အဆၢဒိၣ် 6 ညါပူၤန့ၣ် တမ့ၢ်ပဒုးဒီးတၢ်သွံၣ်ဒီးတၢ်ညၣ်ဘၣ်, မ့ၢ်ပဒုးတၢ်ဒီးတၢ်စိတၢ်ကမီၤလၢထး တၢ်အဒိၣ်အခိၣ် လၢမူခိၣ်သ့ၣ်တဖၣ် အဃိသတးန့ၣ်ဒီး ပဘၣ်အိၣ်ဒီးသးအနး ဒီးအခီပညီန့ၣ်န့ၣ် အကတီၤသ့ၣ်တဖၣ် ဒီးအစုကဝဲၤသ့ၣ်တဖၣ် လၢကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ရၤဘၣ် အဝဲအံၤန့ၣ် ပှၤအံၣ်စရ့လးဖိန့ၣ် ပှၤအံၣ်စရ့လးဖိ အဝဲသ့ၣ်တဖၣ်န့ၣ် ပၢတၢ်အိၣ်ဒံး 18 နံၣ်လံ. ယၤရၤဘၣ်, ရၤဘၣ်စရ့ဘံယၤဒၤ, စီၤဘံယၤန့ၣ် အဝဲအံၤန့ၣ် ရဟိဘိ အဝဲအံၤန့ၣ်န့ၣ် စီၤရဃၤဘၣ်အဖိခွါ စီၤဘံယၤ အဝဲလၢပှၤယူဒၤဖိ အဝဲပၢတၢ်အိၣ်ဒံး 3 နံၣ်လံ. ဃိးလီၤလွံၢ်လီၤသုးထီဒါ ဒီးအဝဲအံၤန့ၣ်န့ၣ် စီၤရၤဘၣ်န့ၣ် အသုးဖိန့ၣ်အိၣ်ဝဲဒၣ်ဃိးကလီၢ်, ဒီးအဝဲန့ၣ် စီၤဘံယၤအသုးဖိန့ၣ်အိၣ်ဝဲဒၣ် လွံၢ်ကလီၢ်လီၤ. အခီပညီန့ၣ်န့ၣ် ပှၤခံဂၤအတၢ်ဒုးန့ၣ် ပမ့ၢ်ကွၢ်လၢအနီၣ်ဂံၢ်နီၣ်ဖီဒ်ဒီး အခီပညီန့ၣ်န့ၣ် စီၤဘံယၤကနၢၤတၢ်အဂီၢ်န့ၣ် တညီဘၣ်. အဝဲအတၢ်အိၣ်အသးန့ၣ်လီၤ. အဝဲတၢ်မၤလိတၢတမံၤန့ၣ် တၢ်အိၣ်အသးအဖီခိၣ်န့ၣ် တၢ်လီၤဆီလိာ်သးဒ်ဒီးအိၣ်လီၤ. အဝဲအဆၢဒိၣ် 13 အဆၢဖိ 1 ပလၢ 3 လီၤ. ဒီးစီၤပၤယၤရၤဘၣ်အနံၣ်ပှဲၤထီၣ် 18 နံၣ်တနံၣ်န့ၣ် စီၤဘံယၤ ကဲထီၣ်စီၤပၤလၢယူဒၤအဖီခိၣ်လီၤ. ဒီးကဲစီၤပၤ 3 နံၣ်လၢယရူၤၡလ့ၣ်အပူၤ, ဒီးအမိၢ်အမံၤမ့ၢ်နီၢ်မံၤကါယၤ, ပှၤကံးကဘၣ်ဖိ စီၤအူရံအ့လးအဖိမုၣ်လီၤ. ဒီးတၢ်ဒုးသုးအိၣ်ဝဲလၢစီၤအဘံယၤ ဒီးစီၤယၤရၤဘၣ်အဘၢၣ်စၢၤလီၤ. ဒီးစီၤအဘံယၤကတဲာ်ကတီၤတၢ်ဒုး တၢ်ဒုးတၢ်အိၣ်ဝဲဒီး ပှၤသုးမုၢ် ပှၤသုးဖိအစုၣ်, ဒီးပှၤဃုထၢဖိလွံၢ်ကလီၢ်လီၤ. ဒီးစီၤယၤရၤဘၣ်ကတဲာ်ကတီၤတၢ်ဒုးသုးထီဒါအီၤ, အိၣ်ဝဲဒီးပှၤဃုထၢဖိဒီးပှၤအဒိၣ်အဆူၣ် ဃိးကလီၢ်လီၤ. အဝဲပမ့ၢ်ကွၢ်လၢနီၣ်ဂံၢ်နီၣ်ဖီ တခီန့ၣ်ဒ်ဒီး အခီပညီန့ၣ်န့ၣ် စီၤယၤရၤဘၣ် အဝဲပှၤအံၣ်စရ့လးဖိ တဖုဒ်ဒီးအတၢ်အါလီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဘံယၤစံး ကစၢ်မ့ၢ်ယွၤ, ဒီးဘံယၤလၢမ့ၢ်ယူဒၤအဒူၣ်အံၤန့ၣ် စံးဝဲဒၣ်လၢ အဝဲန့ၣ် ပကစၢ်န့ၣ်မ့ၢ်ယွၤလီၤ. ယွၤမ့ၢ်ပကစၢ်လီၤ. ရ့လးဂီၤထူ အဝဲအံၤန့ၣ် ပှၤအံၣ်စရ့လးဖိ အဝဲန့ၣ် တၢ်ဂီၤထူတ့ဘါမၤအတၢ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 4 ပတုၤလၢ 12 လီၤ. ဒီးစီၤအဘံယၤဆၢထၢၣ်လၢကစၢၢ်စမၤရ့းအလိၤ လၢအအိၣ်လၢကစၢၢ်အ့းပြဲၣ်ဒီး စံးဝဲဒၣ်, စီၤယၤရၤဘၣ် ဒီးအံၣ်စရ့လးခဲလၢာ်သ့ၣ်ဧၢ, ကနၣ်တက့ၢ်. ယွၤအံၣ်စရ့လးအကစၢ်ဟ့ၣ်လီၤအံၣ်စရ့လးအဘီအမုၢ် လၢယူဒၤ စီၤဒၤဝံးလီၤထူလီၤယိာ် လၢအဝဲဒၣ်ဒီးအဖိခွါတဖၣ်အိၣ်ဒီးတၢ်အၢၣ်လီၤအီလီၤဘၣ်ဃးဒီးအံသၣ်န့ၣ် သုတသ့ၣ်ညါဘၣ်. အခီပညီန့ၣ် ကစၢ်ယွၤဟ့ၣ်လီၤစီၤဒၤဝံး လၢအခီပညီန့ၣ် အံၣ်စရ့လးအဘီအမုၢ်န့ၣ် ဒီးတၢ်အၢၣ်လီၤအီလီၤသုတသ့ၣ်ညါဘၣ်. ဒီးစီၤနဘးအဖိခွါ စီၤယၤရၤဘၣ် စီၤဒၤဝံးအဖိခွါ စီၤၡလိၤမိၣ် အခ့အပှၤတဂၤဂဲၤဆၢထၢၣ် ဒီးပူထီၣ်အကစၢ်, အဝဲစီၤယၤရၤဘၣ်ဒုဒီးပူထီၣ်ဝဲဒၣ် စီၤၡလိၤမိၣ်န့ၣ်လီၤ. ဒီးပှၤဟးဂီၤဖိ ပှၤဘယးယဃးလးဖိ အိၣ်ဖှိၣ်ရိဖှိၣ်လၢအအိၣ်ဖဲစီၤယၤရၤဘၣ် မ့ၢ်ပှၤဖိသၣ်ဒီးအသးလီၤဘှါ, ဒီးတြီအီၤတသ့ဘၣ်ဒီး, နီၢ်မၤဆူၣ်ထီၣ်အသးထီဒါစီၤၡလိၤမိၣ်အဖိခွါ စီၤရဃၤဘၣ်လီၤ. အခီပညီ စီၤယၤရဘၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် ပှၤမၤဆူၣ်ထီၣ်အီၤန့ၣ်လီၤ. ဒီးအဝဲဒၣ်ဘၣ်ထီဒါဝဲဒၣ် စီၤရဃၤဘၣ်လီၤ. ဒီးခဲကနံၣ်အံၤသုစံး, သုမၤဆူၣ်ထီၣ်သုသးထီဒါယွၤဘီမုၢ်စီၤဒၤဝံးဖိခွါစုပူၤ, ဒီးသုမ့ၢ်ပှၤဂီၢ်မုၢ်ဖးဒိၣ်လီၤ. ဂီၤဖံးထူလၢစီၤယၤရဘၣ်တ့န့ၢ်သုလၢ ကစၢ်တဖၣ်န့ၣ်အိၣ်ဒီးသုလီၤ. အခီပညီဝဲဒုဒီးပအိၣ်ဒီးကစၢ်ယွၤလီၤ. သုဝဲဒုဒီး စီၤရၤဘၣ်န့ၣ် တ့န့ၢ်သုဂီၤဖံးထူန့ၣ် အိၣ်ဒီးသုဒီးသုအဲၣ်ဒိးက့ၤဘီမုၢ်လီၤ. အဆၢဖိ 9 န့ၣ်, သုအိးထီၣ်ကွံာ်လံ ပှၤလုၢ်တၢ်အဒိၣ်စီၤအၤဟရိၣ်ဖိခွါတဖၣ်, ဒီးပှၤလ့ၤဝံဖိတဖၣ်, ဒီးသုပာ်ပှၤလုၢ်တၢ်အဒိၣ်ဒ်ကီၢ်တဖၣ်ပှၤကလုာ်တဖၣ်အသိးန့ၣ် တမ့ၢ်ဘၣ်ဧါ. ဖဲဒၣ်ပှၤလၢအဟဲပာ်စီဆှံအသးဒီးဂီၤဖံး ဖးဖိတဒုအသိဖိ ဖးဖိတဒုတဂၤလၢ်န့ၣ် ကကဲထီၣ်ပှၤလုၢ်တၢ်အဒိၣ် လၢအတမ့ၢ်ဘၣ်ကစၢ်တဖၣ်အဂီၢ်လီၤ. ဒီးအဝဲသ့ၣ်တဖၣ်အိၣ်ဒီးအလုၢ်အလၢ်, ယွၤအပှၤလုၢ်တၢ်အဒိၣ်ဒီးပှၤလ့ၤဝံဖိန့ၣ် ဟီထီၣ်ကွံာ်ဝဲဒီးပှၤမ့ၢ်ဟဲဒီးအသိဖိတဖု, အသိတဒုဒီး အဲၣ်ဒိးအဝဲကဲထီၣ်ပှၤလုၢ်တၢ်အဒိၣ်လီၤ. လၢအကစၢ်ဒၣ်ဝဲအဂီၢ်လီၤ. အဆၢဖိ 10, မ့မ့ၢ်ပဝဲဒၣ်အံၤ ယွၤမ့ၢ်ပကစၢ်. အဆၢဖိ 10, အဆၢဖိ 12 န့ၣ် ပဖးလံန့ၣ်လီၤ. 10, 11 န့ၣ် 12 န့ၣ်, ဒီးကွၢ်ကွၢ်, ယွၤကစၢ်အိၣ်ဝဲ အိၣ်ဝဲဒီးပှၤလၢပခိၣ်တဂၤ, ဒီးပှၤလုၢ်တၢ်အဒိၣ်အိၣ်ဝဲဒီးကွဲအသီၣ်လၢအကိးထီၣ်ထီဒါသု အံၣ်စရ့လးဖိသ့ၣ်ဧၢ. အဃိသတးန့ၣ် အခဲအံၤန့ၣ် သုဟဲထီဒါပှၤဒီးဝဲစ့ၢ်ကီးန့ၣ်ဒီး ပအိၣ်ဒီးပှၤအခိၣ် အိၣ်ဒီးကွဲအသီၣ်လၢထီဒါသုလီၤ. အံၣ်စရ့လးဖိသ့ၣ်ဧၢ, ဒုးတၢ်ဒီးယွၤသုပၢ်တဖၣ်အကစၢ်တဂ့ၤ. အဂ့ၢ်ဒ်အံၤ, သုတဘီၣ်ထီၣ်ဘၣ်. အခီပညီ သုဟဲဒုးပှၤန့ၣ် တမ့ၢ်သုဒုးပှၤဘၣ်, မ့ၢ်ဒၣ်သုဒုးဒၣ်ကစၢ်ယွၤအဃိသတးန့ၣ်ဒီး သုမၤနၢၤအီၤတသ့ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤအဘံယၤအတၢ်ကတိၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် လီၢ်ခံမဲာ်ညါ တၢ်ဒုးခး, ဒီးဖဲန့ၣ်ခံဂၤစီၤယၤရဘၣ်န့ၣ် မၢပှၤကဝီၤဒံးဃာ် ပှၤတဆၢန့ၣ်, ပှၤလွံၢ်ကလးန့ၣ် လွံၢ်ကလီၢ်န့ၣ် ဘၣ်တၢ်ကဝီၤဒံးဃာ်လၢပှၤဃိးကလီၢ်န့ၣ်လီၤ. မၢပှၤလဲၤကဝီၤဒံးဃာ် လီၢ်ခံမဲာ်ညါတၢ်ဒုးခး, တၢ်ဒုးန့ၣ် အိၣ်ဝဲဒၣ်ပှၤကဝီၤဒံးဃာ်ဒီး အိၣ်ဒီးနၤလၢအမဲာ်ညါအလီၢ်ခံလီၤ. ကိးထီၣ်ယွၤ ဒုၣ်ဒါဃ့ၢ်ညါ, အဝဲသ့ၣ်ကိးထီၣ်ကစၢ်ယွၤဒီးဒုၣ်ဒါန့ၣ် ဃ့ၢ်ထီၣ်ကွံာ်ဝဲဒၣ်လၢအမဲာ်ညါအံၤန့ၣ်လီၤ. လီၢ်ခံမဲာ်ညါတၢ်ဒုးခး ကိးထီၣ်ယွၤ ဒုၣ်ဒါဃ့ၢ်ညါ, ဒုၣ်ဒါန့ၣ်ဃ့ၢ်လၢမဲာ်ညါန့ၣ်လီၤ. စီၤယၤရဘၣ် အဝဲန့ၣ်အံၣ်စရ့လးအပှၤယဲန့ၣ်လီၤ. မၢပှၤခိၣ်ခူသူၣ်ဟဲတရံးအီၤလၢအလီၢ်ခံ, ဒီးပှၤအိၣ်ဝဲလၢယူဒၤအမဲာ်ညါ, ဒီးပှၤခိၣ်ခူသူၣ်တဖုဝဲအိၣ်လၢအလီၢ်ခံလီၤ. အဝဲန့ၣ်န့ၣ် တၢ်ဒုးတၢ်ယၤအကျဲန့ၣ်လီၤ. ဒီးကမၤနၢၤတၢ်, ဒီးတုၤယူဒၤကွၢ်ကဒါအသးလၢအလီၢ်ခံဒီးကွၢ်ကွၢ်, တၢ်ဒုးတၢ်အလီၢ်အိၣ်ဝဲလၢအမဲာ်ညါဒီးလၢအလီၢ်ခံလီၤ. ဒီးကိးထီၣ်ဝဲဆူယွၤဒီးပှၤလုၢ်တၢ်အဒိၣ်တဖၣ်န့ၣ် အူကွဲလီၤ. ဒီးယူဒၤအပှၤကညီခိၣ် ကိးပသူထီၣ်, ဒီးတုၤယူဒၤအပှၤကညီကိးပသူထီၣ်ဒီးတၢ်မၤအသးလၢယွၤကျီကွံာ် စီၤယၤရဘၣ်ဒီးအံၣ်စရ့လးခဲလၢာ်လၢစီၤအဘံယၤဒီးယူဒၤအမဲာ်ညါလီၤ. ဒီးပှၤအံၣ်စရ့လးဖိဃ့ၢ်ဝဲလၢယူဒၤအမဲာ်ညါဒီး ယွၤဟ့ၣ်လီၤကွံာ်အီၤလၢအစုပူၤလီၤ. အဝဲအံၤန့ၣ်န့ၣ် အခီပညီနဂံၢ်နဘါ မ့ၢ်စှၤဘၣ်ဆၣ်က့န့ၣ်ဒီး တုၤနအိၣ်ဒီးတၢ်သူၣ်ဒူသးဒူလၢကစၢ်ယွၤအဂီၢ်, ဒီးတုၤနကိးထီၣ်ကစၢ်ယွၤန့ၣ်ဒီး ကစၢ်ယွၤမၤစၢၤနၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မၤနၢၤဆူၣ်ထီၣ်အဘံယၤ မ့ၢ်လၢသန့ၤသးလၢယွၤ, အဝဲဒၣ်မၤနၢၤတၢ်ဒီးပာ်ဆူၣ်ထီၣ်အသး, ဒီးအတၢ်မၤနၢၤန့ၣ်ဒိၣ်ထီၣ်အါထီၣ်ဝဲ, မ့ၢ်လၢသန့ၤသးလၢကစၢ်ယွၤအဃိအံၤန့ၣ်လီၤ. အဆၢဖိ 17 ပတုၤလၢ 22 လီၤ. ဒီးစီၤအဘံယၤအပှၤဂီၢ်မုၢ်ကျီကွံာ်အီၤလၢတၢ်ကျီကွံာ်ဖးဒိၣ်ဒီးပှၤလီၢ်ခံသံလၢအံၣ်စရ့လးအကျါ ပှၤဃုထၢဖိယဲၢ်ကလီၢ်လီၤ. အခီပှၤဃိးကလီၢ်ဝဲန့ၣ် ပှၤသံယဲၢ်ကလီၢ်န့ၣ်လီၤ. အဝဲန့ၣ်ထဲလဲၣ်ယွ့စ့ၣ်လီၤ. လၢအကတီၢ်န့ၣ် ပှၤအံၣ်စရ့လးဖိဃာ်ဝဲ, ဒီးပှၤယူဒၤဖိမၤနၢၤအီၤလီၤ. အဂ့ၢ်ဒ်အံၤ, သနံးသ့ၣ်တၢ်လၢယွၤအပၢ်တဖၣ်အကစၢ်လီၤ. ဒီးစီၤဘံယၤလူၢ် စီၤယၤရၤဘၣ်ဒီးမၤန့ၢ်အဝ့ၢ်တဖၣ် ဘ့ၤသ့လး, ဒီးတကဝီၤ, ဒီးအတဝီတဖၣ်, ဒီးစီၤယၡါနၤ, ဒီးအတဝီတဖၣ်, ဒီးအ့ဖြဲၣ်ဒီးအတဝီတဖၣ်လီၤ. ဒီးလၢစီၤဘံယၤအမုၢ်နံၤတဖၣ်န့ၣ် စီၤယၤရၤဘၣ်တဆူၣ်ထီၣ်လၢၤဘၣ်, ဒီးယွၤတီၢ်ဒီးသံဝဲလီၤ. ဒီးစီၤအဘံယၤဆူၣ်ထီၣ်ဒီးဟံးန့ၢ်အမါ 14 ဂၤ, ဒီးထိၣ်ဖိအဖိခွါ 22 ဂၤ, ဒီးအဖိမုၣ် 16 ဂၤလီၤ. တၢ်အိၣ်လီၤတဲာ်ဘၣ်ဃးဒီးစီၤအဘံယၤ, ဒီးအကျဲတဖၣ်, ဒီးအတၢ်ကတိၤတဖၣ်န့ၣ် ကွဲးအသးလၢဝံ ဂံဒိၣ်အလံာ် ဃဲၤဖျါတၢ်အပူၤန့ၣ်လီၤ. အဃိသတးန့ၣ်ဒီး နတၢ်အဖံးတၢ်မၤသ့ၣ်တဖၣ်အံၤ ကအိၣ်တ့ၢ်ဝဲဒၣ် လၢတၢ်စံၣ်စိၤတဲစိၤ ဒီးတၢ်ကွဲးနီၣ်သ့ၣ်တဖၣ်အပူၤန့ၣ်လီၤ. ဒီးအဝဲဒၣ်သန့ၤအသးလၢကစၢ်ယွၤ ဒီးကစၢ်ယွၤမၤဆူၣ်ထီၣ်အီၤ, ဒီးအဝဲဒၣ်မၤနၢၤဝဲဒၣ် ဒီပုၢ်ဝဲၢ်ဒုၣ်ဒါသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, မ့ၢ်ဒၣ်ပဒူၣ်ဖိထၢဖိသ့ၣ်တဖၣ်လီၤ. ပတအဲၣ်ဒိးဒုးလီၤယၤလီၤ မၤနၢၤမၤကျံၤဆီၣ်ဘံၣ်ဆီၣ်ဘၢလိာ်သကိးပသးဘၣ်. ဘၣ်ဆၣ်က့န့ၣ်ဒီး တၢ်စူၢ်တၢ်နာ်လၢပဆၢထၢၣ်အဖီခိၣ်, ဒီးတၢ်အိၣ်မူတၢ်သန့ၤသးအဖီခိၣ် တၢ်လီၤဆီလိာ်သကိးအသး, ဒီးတၢ်ဂံၢ်တၢ်ဘါလီၤဆီ တၢ်ပာ်သူၣ်ပာ်သး လီၤဆီလိာ်သးဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, ဘၣ်ဆၣ်က့န့ၣ်ဒီး ပှၤလၢသန့ၤသးလၢကစၢ်ယွၤအဂီၢ်န့ၣ် တၢ်မၤနၢၤအိၣ်ဒၣ်ထီဘိတဘိယူၢ်ဃီလီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပှၤသ့ၣ်တဖၣ် ဒ်သိးပကဆၢထၢၣ်လၢတၢ်မ့ၢ်တၢ်တီ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးတၢ်အကဟုကညီၢ် တၢ်အစိကမီၤ တၢ်လီၤလိၢ်လီၤလး လၢကစၢ်အပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး ယသးယသု